ကဲ လံပျိ နကဲန interview ဘၣ်နကျိခိၣ်ယဲၢ်. အဝဲယကျိခိၣ် ယထွံၣ်ထီၣ်နီၢ်စိဘီလီၤမးနီၤ, မီၤဆိဘျုးထွံၣ်ထီၣ်ဝဲဒၣ်မးနီၤ, ခဲကဲတဘၣ်ကခးဒံးအသံယါနီၤ, အဝဲအချံ, အချံဒ်အဆးဒီးတုၤလၢကိာ်ဘိခီၣ်ထံးညါ, ဘၣ်မနုၤဃိလဲၣ်န့ၣ် ပမ့ၢ်တထီထီၣ်လၢအချံလၢထီဘၣ်ယါ ပကတဲလဲၣ် ကီၢ်သူလ့ၤပှၤဝံတကဲဘၣ်မး, အဝဲတဂၤန့ၣ် နဝံန့ၢ်ဖျၢၣ် 50 ညါမး, အဝဲန့ၣ်ကျိဝဲအံၤ, အဝဲကိးဝဲဒၣ်လၢ 2021 22 ဘၣ်တၢ်ထုးထီၣ်လၢ မီၤဆိဘျုးနီၤ, ခးဒီးဒုးဟဲကစးနၤလီၤအံၤ, နကျိမံၤလီၤ နကျိ, နကျိန့ၣ်ကိးဝဲဒၣ်လၢ RPG fake ကိးဝဲဒၣ်, RPG fake, RPG fake လီၤ, RPG fake န့ၣ် နမ့ၢ်ခးန့ၣ် နကွၢ်တမုာ် အမိုင် 700 800 ဖီထံဆးလီၤ, ခိးဝဲကနီၤ ခိးလၢခးက, ကဲ, အခဲဘၣ်ခးလီၤ, ready လံ, ready လံ, ကဲ ready လံ, တၢ်ယီၤရၤဘျီ Ready လံ, ready လံ, ဟါ.